ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ခိၣ်နၢ်သရၣ်သမါခဲလၢာ်, ပၠီဆိၣ်ဂ့ၤသုနီၤ. မ်ခရံာ်အိၣ်ဖျဲၣ်က့ၤစ့ၢ်န့ၣ်သု တၢ်သူၣ်ခုသးခု တၢ်အီၣ်ကုၢ်အီပှဲၤတက့ၢ်နီၤ. အဝဲယအဲၣ်ဒိးဟဲကွၢ်လီၤ screen ဒီးပာ်ဖျါထီၣ်က့ၤ တံၤဖိသကိးဖိမၤစၢၤတၢ်ဒီဒူၣ်ဂ့ၤ, မၤစၢၤတၢ်န့ၣ်အိၣ်ဒီဒူၣ်လၢဘၣ်တဲပၠးအီၤအဂ့ၢ်အကျိၤန့ၣ်အိၣ်ဒီဒူၣ် လၢဒီဒူၣ်, ဒီးတၢ်တိစၢၤမၤစၢၤတနီၤနီၤဒီး အဝဲန့ၣ် မ့မ့ၢ်လၢပပာ်ဖျါသ့ကျါဒီး လၢပပာ်ဖျါဝံၤကျါဒီး ပပာ်ဖျါဝံၤလံ, ဒီးလၢပပာ်ဖျါသ့လၢအမၢပပာ်ဖျါကျါဒီး ပပာ်ဖျါ, မ့တမ့ၢ်လၢပပာ်ဖျါကျါဒီး ပတပာ်ဖျါဘၣ်. တနီၤနီၤန့ၣ် တလီၢ်ကီမံဘၣ်, တလီၢ်ကီပာ်ဖျါမံအီၤအဃိသတးဒီး ပဘၣ်လဲၤအီၤန့ၣ်, နာ်က့န့ၣ် ယကွၢ်ကဒါလၢမ့မ့ၢ်လၢအမၤလၢနီၢ်, မ့မ့ၢ်လၢနီၢ်ခိအတၢ်ကရၢကရိမ့ၢ်ဂ့ၤ, နီၢ်သးအတၢ်ကရၢကရိမ့ၢ်ဂ့ၤ, တၢ်ကျါန့ၣ်န့ၣ် ကြၢးပာ်ဖျါ, ဘၣ်မနုၤကြၢးပာ်ဖျါန့ၣ် အဝဲသ့ၣ်န့ၣ် ပသရၣ်တဂၤခံဂၤန့ၣ် ဆှၢတၢ်မၤဘူၣ်မၤတီၣ်ဒီး ပမ့ၢ်တကိးဖျါထီၣ်အမံၤဘၣ်န့ၣ် ခါဆူညါဒီး ပှၤကဆိကမိၣ်စ့ၢ်ကီးလၢ မ့ၢ်အဆှၢတၢ်မၤဘူၣ်အမ့ၢ်အတုၤဧါ, တတုၤဧါ, လီၤတံၢ်တလီၤတံၢ်ဧါ ကန့ၣ်နီၤ. OK, ခဲအံၤန့ၣ် ယအဲၣ်ဒိးတဲဝဲဒၣ် ယခိၣ်ယနၢ်လၢ အဆှၢက့ တချုးလၢယတဲန့ၣ် ယအဲၣ်ဒိးတဲကဲနီၤ. အဝဲန့ၣ် ယဆိကမိၣ်လၢတၢ်ဘၢၣ်စၢၤန့ၣ် ပှၤကဆှၢကျိၣ်ဆှၢစ့ ဆှၢတၢ်မၤစၢၤလၢ သရၣ်ဖိလါအိၣ်န့ၣ် ကအိၣ်တဂၤခံဂၤဒံး, အဆှၢန့ၢ်အ message မ့ၢ်ဂ့ၤ, ဒီးအဆှၢလၢတၢ်တိစၢၤမၤစၢၤလၢ WhatsApp အီၤမ့ၢ်ဂ့ၤ, ဒီး ပပှၤမၤသကိးတၢ်ကရူၢ်အအိၣ်န့ၣ် ပှၤဆှၢကျိၣ်ဆှၢစ့န့ၣ် ယသ့ၣ်ညါလီၤလၢ ပှၤဒုးသ့ၣ်ညါယၤန့ၣ် အိၣ်ဒၣ်အဝဲန့ၣ် WhatsApp တဂၤ ဒီးသရၣ်ဖိလါလီၤ. မ့မ့ၢ်သုဆှၢတၢ်မၤဘူၣ်မၤတီၣ်လၢ ကရူၢ်မၤသကိးတၢ် ဒီးပှၤလၢအဂၤဟီဒီး ယတသ့ၣ်ညါထွဲဘၣ်ကျါဒီး ယတဲတသ့ဘၣ်. မ့မ့ၢ်လၢအဟဲခီဖျိလၢ review ကီၢ်သူလ့ၤ, အမ့ၢ်ဟဲခီဖျိကတီၢ်ထီၣ်ကီၢ်သူလ့ၤန့ၣ် ပမၤနီၣ်မၤဃါ ဒီးပဒုးသ့ၣ်ညါစ့ၢ်ကီး ပကမံးတံာ်လၢပမၤတၢ်ကီၢ် 11 ဘ့ၣ်, ပ forward အခီပညီလံာ်ကွဲးဒိပူၤန့ၣ် အဒိယကပျးသုနီၤ, အဒိယကပျးသု, အဒိယကပျးသုလံာ်တဘ့ၣ် ဒိန့ၣ် ကပျးသုလံာ်တဘ့ၣ်, အဒိယကပျးသုလံာ်တဘ့ၣ် အဝဲန့ၣ်ပသရၣ်, အဒိသုကထံၣ်လီၤနီၤ, လၢ ဃုဆူပတၢ်မၤနၢၤဖီတၢၣ်နီၤ, လံာ်ကွဲးဒိန့ၣ် RKTL ယပှၤပၢလီၤဆ့ၣ်နီၤ, ကတီၢ်ထီၣ်ကီၢ်သူလ့ၤကမံးတံာ်, ကတီၢ်ထီၣ်က့ၤကီၢ်သူလ့ၤ ပှၤဟံၣ်ကူၣ်ဖးနီၤ, ဒီးကညီတဝၢ အမဲရကၤ TKC ဝဲၤဒၢးပာ်ကီၢ်နီၤ, အဝဲန့ၣ်ပကွဲးစံးဘျုးက့ၤပသရၣ်, အဝဲန့ၣ် ပသရၣ်တဂၤအံၤ, ပသရၣ်မီၢ်အ့ ဒီးကညီတဝၢ, သရၣ်မီၢ်အ့ ဒီးကညီတဝၢအမဲရကၤ TKC နီၤ, အဝဲသ့ၣ်တဖၣ်န့ၣ် ဆှၢလီၤဝဲတၢ်တိစၢၤမၤစၢၤန့ၣ် 37,520, 37,520 ဒီး ပ draw လီၤအီၤဒ်အဝဲသ့ၣ် နီၢ်နီၢ်န့ၣ် အဝဲသ့ၣ်တဲအကွၢ်လၢနက draw လီၤလီၤသရၣ်, တၢ်လၢအလိၣ်န့ၣ် နထံၣ်နသ့ၣ်ညါလီၤ, မ့ၢ်ဘၣ်လၢသရၣ်ကွ့ကွ့မိၢ်န့ၣ်, လၢသရၣ်မီၢ်အ့ ဘၣ်ဆၣ်န့ၣ်န့ၣ်ဒီး ပဒ်သိးပတဲလီၤ, ပမၤစၢၤပပှၤကလုာ်ဒီး ပအဲၣ်ဒိးမၤစၢၤလၢ အနးနကီၢ်တပှၤတၢၢ်လီၤ. မ့ၢ်တနး မ့ၢ်တကျံၤကျါဟီဒီး ပကနၣ်ထံအီၤဒံး, မ့ၢ်အနးကျံၤသ့ၣ်တဖၣ်ဒီး အဝဲ ပ draw လီၤအီၤဒီး ဘၣ်မနုၤလဲၣ် က့ 37,520 န့ၣ် ပ draw လီၤဒ်အဝဲသ့ၣ် တၢ်လိၣ်အဖီခိၣ်အသိးမ့ၢ်နီၤ, တၢ်လိၣ်အဖီခိၣ်အသိး, ဒီးအ draw လီၤခါန့ၣ် ယတအဲၣ်ဒိးကွဲးဖျါဘၣ်, တနီၤနီၤန့ၣ် အဖျါ ပကွဲးဟီဒီး ပကွဲးလၢလံာ်ကွဲးဒိဟီဒီး နဖးမုာ်, နမ့ၢ်ဖျါလၢတၢ်ကစီၣ်ဟီဒီး တ share အဃိန့ၣ် ယကတဲထးခိၣ်တစဲးဖိနီၤ. ယကတဲထးခိၣ်တစဲးဖိ, ယဆိယတဲထးခိၣ်န့ၣ်သုဒီးဘၣ်လီၤ. နီၢ်နီၢ်န့ၣ် လံာ်ကွဲးဒိပူၤန့ၣ် မ့မ့ၢ်လၢတၢ်ကရၢကရိလၢယဆၢတဖုန့ၣ် အတုၤလီၤမ့ၢ်နီၤ. ဖဲန့ၣ်န့ၣ် အဝဲန့ၣ် ပက့ 37,520 န့ၣ် အဝဲန့ၣ်မ့ၢ်ဝဲဒၣ် ပကတဲယလဲၣ် ပဟ့ၣ်လီၤက့ၤဖုသရၣ်ဒိၣ်လွဲအဖီခိၣ်ဖဲန့ၣ်တမၢ, ဒီးကါသိနီၤ, ကါသိလၢမၤစၢၤဝဲဒၣ်ပှၤလၢအလဲၤထုးထီၣ်ကျိၣ်စ့ ကါသိန့ၣ်တမၢ, ဒီးပပှၤဘၣ်ကီဘၣ်ခဲလၢပသုးက့ဃု, ပသုးက့ဃု သံၣ်ဘီဘိဟီၣ်ကဝီၤ တဂၤန့ၣ် ပဟ့ၣ်လီၤပှၤမူဘၣ်ဒါလၢပိာ်မုၣ်ကရၢတကပၤဝံၤလံ. အဝဲသ့ၣ်တဖၣ်ဒီးကပှ့ၤဝဲတၢ်ဖိတၢ်လံၤဒီး အဝဲ ပကတဲလဲၣ် ပှ့ၤဘၣ်ဝံၤဒီး ဟ့ၣ်မ့ၢ်ဝံၤဒီး ကဆှၢန့ၢ်ပှၤတၢ်ဂီၤ, ဒီးယကဆှၢန့ၢ်စ့ၢ်ကီး အဝဲပသရၣ်ကွ့ကွ့မိၢ်နီၤ. ဒီးပသုးက့သၢပၤစ့ၢ်ကီး, ပသုးက့သၢပၤစ့ၢ်ကီး ဟ့ၣ်မၤစၢၤဝဲ 12,260, ဒီးလၢပကသုးက့ဃုလၢသံၣ်ဘီဘိ ပှၤဘၣ်ကီဘၣ်ခဲ 12,260 ဒီးမ့မ့ၢ်ပပှၤကလုာ်ဘၣ်ဒိဘၣ်ထံးလၢ ဒ်သိးကယတဲဒီးပာ်ဖျါန့ၣ် မ့ၢ်ဘၣ်ဒိဘၣ်ထံးလၢ ခီပညီတထံၣ်လၢၤတၢ်ဘၣ် လၢတၢ်ဒုးပျီပူၤ မဲာ်ပူၤပိာ်ထီၣ် အဝဲန့ၣ်န့ၣ် ပဟ့ၣ်လီၤစ့ၢ်ကီးသၢမၢ ပှၤညီန့ၣ်အိၣ်ဘျုးဂၤညါ နာ်က့ပယီၤသၢမၢ တဂၤစဲးဂၤစဲး တဂၤယဲၢ်ပီၢ် တဂၤဃုပီၢ်ကဲနီၤ. ဒီးကၠိသရၣ်မုၣ်တဂၤ ဆိးက့ယံာ်ထၢ, ကၠိသရၣ်မုၣ်လၢဆိးက့ယံာ်ထၢတဂၤစ့ၢ်ကီး ပဒြီလီၤန့ၢ်အီၤသၢမၢ, ဒီးသုးက့တၢပှၤဘၣ်ကီဘၣ်ခဲအဂီၢ်, သုးက့တၢပှၤဘၣ်ကီဘၣ်ခဲအဂီၢ်စ့ၢ်ကီး ပဒြီလီၤန့ၢ်အီၤ 5000 ဘးန့ၣ်လီၤ. အဃိန့ၣ် တၢ်ဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ် ပတံၤသကိးပခိၣ်ပနၢ်လၢကီၢ် USA လၢအမဲရကၤလၢပကိးညီနုၢ်လၢကွ့ကွ့မိၢ်, ဒီးမ့မ့ၢ်လၢအမံၤန့ၣ်တံ ပကိးလၢတံမီၢ်အ့, ဒီးမ့ၢ်အတၢ်ကရၢကရိအမံၤအီၤန့ၣ် TKC န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤ လၢဆီၣ်ထွဲမၤစၢၤ IDP တဂၤ လၢလီၢ်ခံတသိး, လၢမဲာ်ညါတသိးဒီးပပာ်ဖျါဝံၤလံ ဒ်သိးသရၣ်ဟ့ၣ်သါ သ့ၣ်မတၤသ့ၣ်န့ၣ် မၤစၢၤတဲပၠးလၢတၢ်ကစီၣ်ဝံၤဘျီလံ, ဒီးပကွဲးစံးဘျုးဝံၤလံ, ဒီးအိၣ်ဒံးတဂၤဒံး ပပုၢ်ဒ့ ဖဲအံၤဒ်ယသ့ၣ်ညါဆိဃာ်န့ၣ် ပပုၢ်ဒ့သရၣ်လါပှဲၤ, ပပုၢ်ဒ့သရၣ်လါပှဲၤန့ၣ် ဆှၢလံလံက့လံ, ဆှၢလီၤ 16900 ပီၢ်န့ၣ် ဆှၢဆူသရၣ်ဖိလၢအအိၣ်, ဒီးပအဲၣ်ဒိးတဲလီၤ အဝဲန့ၣ်အီၤဒ်တဲဝဲလၢ ကၠီကွၢ်နကွၢ် နက ပှၤဘၣ်ကီဘၣ်ခဲအိၣ်ဖဲလဲၣ် နထံၣ်နသ့ၣ်ညါဖဲလဲၣ်ဒီးမၤစၢၤ, ဒီးမ့ၢ်ထံၣ်တၢ်ဟီ, မ့ၢ်ကွၢ်လၢ ယမ့ၢ်ကွၢ်လၢယ phone message ပူၤန့ၣ် ပှၤလၢအလိၣ်တၢ်မၤစၢၤဖဲန့ၣ် နမ့ၢ်ကွဲးစရီအိၣ်တဘ့ၣ်ညါ, နာ်က့ဒီး ပကွၢ်လၢအလိၣ် မ့မ့ၢ်ပှၤလၢပမၤစၢၤဘၣ်တ့ၢ်လံအီၤတဝီလံကျါဒီး ပပာ်တ့ၢ်ဘၣ်စၢၤ, ဒီးပှၤလၢပတမၤစၢၤနီတဘျီဒံးဘၣ် ဃ့တၢ်မၤစၢၤ ပမၤစၢၤဆိ, ပဟ့ၣ်မၤဂ့ၤအီၤဒ်န့ၣ်, ဒီးတၢ်မၤစၢၤအီၤန့ၣ် တမ့ၢ်လၢယလီၢ်သရၣ်သးဘၣ်, ဒီးတမ့ၢ်လၢ ယသ့ယဘၣ်စ့ၢ်ကီးဘၣ်, မ့ၢ်ဒၣ်တံၤဖိသကိးဖိလၢအမၤစၢၤတၢ်သ့ၣ်တဖၣ် န့ၣ်န့ၣ် ပကျဲအၢ မၤစၢၤကအံၤ ဟ့ၣ်ကအံၤ လိၣ်ဖဲန့ၣ်မၤစၢၤကန့ၣ်, ဒီးပမၤအီၤဒ်ပှၤကျိၣ်ပှၤစ့ကစၢ်အတၢ်ဘၣ်သးအသိးန့ၣ်လီၤ. အဝဲဒ်ပဖီၣ်စးခိလီၤတပူၤညါဖဲ, အဃိန့ၣ်ဒီးတၢ်လၢယအဲၣ်ဒိးတဲဟီန့ၣ် သရၣ်လါပှဲၤဆှၢလီၤစ့ၢ်ကီး က့ 169,000 ပီၢ်ခါန့ၣ်န့ၣ် အိၣ်ဒ်လၢသရၣ်ဖိလၢအအိၣ် ပတန့ၢ်နီၤလီၤဘၣ်ဒံးဘၣ် ပတဟ့ၣ်နီတပူၤဒံးဘၣ်, ဘၣ်မနုၤလဲၣ် ပသရၣ်ဖိလါ အဝဲသ့ၣ်မၤဝဲဒၣ်ခရံာ်အိၣ်ဖျဲၣ်သၢသီဆဲးတဲာ်လီၤလၢ အဝဲန့ၣ် သဲးဖိကျါန့ၣ် သဲးဖိကျါန့ၣ် မၤသၢသီဆဲးတဲာ်, ဘၣ်သ့ၣ်သ့ၣ်ကတုၤလၢလွံၢ်သီ ဘၣ်မနုၤလဲၣ် လွံၢ်သီန့ၣ် အဝဲဘၣ်က့ၤဆှၢက့ၤ မ်တလံၣ် မ်တလိၣ်, ကဘၣ်မၤပျံၤမၤပျီတၢ် ကဘၣ်က့ၤဆှၢက့ၤတၢ်အဒီဒူၣ်အဃိန့ၣ်ဒီး ပပာ်လၢလွံၢ်သီ, အဃိန့ၣ်ဒီးဖဲန့ၣ်န့ၣ် ပသရၣ်အိၣ်ဒံးတဂၤဒီး ပသရၣ်ဘုထူစ့ၢ်ကီး ဆှၢလီၤစ့ၢ်ကီးတၢ်တိစၢၤမၤစၢၤ အိၣ်ဘၣ်စၢၤလၢဖိလၢအအိၣ်ဒီး ပတနီၤလီၤဘၣ်ဒံးဘၣ်, ဒီးပတတဲတကိးဘၣ်ဒံးအဂ့ၢ်ဒံးဘၣ်, ဒီးပတံၤဖိသကိးဖိအဆၢက့အိၣ်တဂၤဒီး 70,000 ဘျဲၣ်, သရၣ်ဖိလၢတဲကျဲန့ၣ် 70,000 ဘျဲၣ်န့ၣ်မတၤလဲၣ်, သုမ့ၢ်တဲဘၣ်ဖိလၢဒီးတဲဘၣ်, သုမ့ၢ်တတဲဘၣ်ဒီးတဲဘၣ်ကျၢၤယၤ ဒ်သိးပကမၤနီၣ်မၤဃါန့ၣ် ပဘၣ်ဟ့ၣ်တၢ်လီၤပျဲၢ်ပျဲၢ်န့ၣ်လီၤ. ဒီးတဘျီဃီဃုာ်စ့ၢ်ကီးမးကလၢမးက ပကတဲဃုာ်စ့ၢ်ကီးလၢအဝဲ ယတဲဝံၤလံ ဘၣ်ဃးလၢ ပှၤမၤစၢၤဝဲဒၣ် KTG အကါပှ့ၤ 25,000 ပီၢ်, ဒီးပဟ့ၣ်လီၤဆူပသရၣ် ပကရၢခိၣ်အန့ၣ်ဟ့ၣ်လီၤဝံၤလံ, အန့ၣ်သရၣ် စစပၢ်, အတၢ်တသိးန့ၣ်န့ၣ်တဲဝံၤလံနီၤ. အဃိန့ၣ် တံၤဖိသကိးဖိသ့ၣ် သုဆှၢတၢ်မၤဘူၣ်မၤတီၢ်, သုဆှၢတၢ်မၤဘူၣ်မၤတီၢ်, ဒီးပကိးထီၣ်သုမံၤမ့ၢ်တဖျါဘၣ်, ဒီးပမ့ၢ်တန့ၢ်ကွဲးစံးဘျုးဒံးသုဘၣ်န့ၣ် ကိးက့ၤ review ကီၢ်သူလ့ၤကမံးတံာ်တဘျီဃီ, ကိးသရၣ်ဖိလါသ့ ကိးယၤသ့ ကိး သ့ကၠီဖျ့လီၤ review ကီၢ်သူလ့ၤလၢသုမၤတကိးဒီး သုသ့ၣ်ညါန့ၣ်ကိးဘျီဒီး မ့ၢ်ဒုးသ့ၣ်ညါကျၢၤပှၤ, တဘျီတကိးဒီး ပနီၢ်ကစၢ်တၢ်ဖံးတၢ်မၤ, ပပှၤတဝၢတၢ်ဖံးတၢ်မၤ ဒီးပမၤစၢ်စ့ၢ်ကီးသု, ပနါဒီးပှၤပမၤသကိး တခါစ့ၢ်ကီးန့ၣ် တဘျီတခီၣ်န့ၣ် ပတချုးဒၣ်ဘၣ်. နီၢ်နီၢ်န့ၣ် တဘျီတခီၣ်န့ၣ် အဝဲပှၤမၤစၢၤတၢ်န့ၣ် ဝံၤဒီနွံလံ, ကွဲးစံးဘျုးမးတချုးဘၣ်. တဘျီတခီၣ်န့ၣ် အိၣ်ကန့ၣ် ဒီးပဃ့ကညးစ့ၢ်ကီး တံၤဖိသကိးဖိလၢ သုနာ်အီၤသုခိၣ်သုနၢ် သုတၢ်ဘူၣ်တၢ်ဘါခိၣ်နၢ် သုနာ်အီၤသုတၢ်ကရၢကရိခိၣ်နၢ်သ့ၣ်တဖၣ်, ဒီးသုလဲၤဟ့ၣ်သုတၢ်သးအိၣ် နီၢ်တဂၤတၢ်သးအိၣ်ကိးတနီၤနီၤ ကမ့ၢ်တၢ်ဆံဆဲးပူ တနီၤနီၤမုၢ်ကမဲတၢ်ဟ့ၣ် သုလဲၤပာ်ဖှိၣ်အီၤ, ဒီးပသရၣ်လၢအတီခိၣ်ရိၣ်မဲသ့ၣ်တဖၣ်န့ၣ် အဆှၢဒၣ်ဝဲလံ. မ့မ့ၢ်လၢဟဲခီဖျိလၢ review ကီၢ်သူလ့ၤန့ၣ် လ့ၤတက့ၢ်န့ၣ် လီၤမၤတသ့ဘၣ်, ဟးနါကၠိတသ့ဘၣ်, ဘၣ်မနုၤအပှၤပၢၢ်စ့အိၣ်လီၤတံၢ်လီၤဆဲး, ဒီးပမၤလီၤတံၢ်ဆဲး ဒီးပမၤစရီဘံဝံၤဒီး ပကွဲးစံးဘျုးက့ၤအီၤတဘျီဃီတဘျီဃီ, ဒီးပမ့ၢ် အဝဲပှၤလၢအဆှၢကျိၣ်ဆှၢစ့မ့ၢ် ပှၤလၢမၤစၢၤန့ၣ် ပပာ်လီၤသးဒီးဒီပုၢ်ဝဲၢ်ဒီး တဲသကိးလၢဟ့ၣ်ကွံာ်ဖးဘၣ်ကွဲးကလဲၣ် ဘၣ်မၤကလဲၣ်န့ၣ် ပမၤတဘိယူၢ်ဃီလီၤ. အဃိန့ၣ် ယအဲၣ်ဒိးတဲတံၤဖိသကိးဖိ ဒ်သိးပကတဲလီၤ သုမၤစၢၤတၢ် ဒီးပမ့ၢ်တကိးထီၣ်ဘၣ်သုမံၤ ပမ့ၢ်တကွဲးစံးဘျုးဘၣ်သု ပမ့ၢ်လီၤတံၢ်လီၤတိၢ်တခါတခါခါန့ၣ် ကီၢ်ချၢပှၤ ဒုးသ့ၣ်ညါပှၤအါနၣ်ရံၣ် ပမ့ၢ်ဒီတံၤဒီသကိးလီၤ ပမ့ၢ်ပှၤမၤသကိးတၢ်လီၤ. ဒီးပတံၤဖိသကိးဖိအိၣ်တဂၤခံဂၤက့ၤ အဆှၢက့ၤက့ၤတနုာ်လီၤဘၣ်, ဒီးဘၣ်လဲၤထုးထီၣ်ကဒါက့ၤဒီးဝဲ အိၣ်တဂၤခံဂၤဒီး, နယကွဲးနဂၤမ့ၢ်အိၣ် မၤဒ်န့ၣ် ယဆိကမိၣ်တၢ်ကျါန့ၣ်အီၤဒုဒီး ကနုာ်လီၤလီၢ်ခံတပတီၢ်, ကနုာ်လီၤလီၢ်ခံတပတီၢ် ဒီး က့လၢအဟဲနုာ်လီၤလီၢ်ခံကတၢၢ်အိၣ်တဘ့ၣ်လၢအဝဲမ့ၢ်ဝဲဒၣ် အဝဲန့ၣ် ဒီဝါနီၤ, ဒီဝါရိၣ်, အ Facebook လၢဒီဝါရိၣ်နီၤ, အဝဲန့ၣ်န့ၣ် အဆှၢလီၤက့ 2144 ဘး, တၢ်တခါန့ၣ်ဒီး အဝဲဆှၢမၤစၢၤလိၤလိၤလၢဖုသရၣ်ဒိၣ်လၢဖီနီၤ, တၢ်တခါန့ၣ် ယတန့ၢ်ဖးထီၣ်ဒံးအမံၤမးဘၣ်အဃိန့ၣ် ယဖးထီၣ်ကဒါခဲအံၤ တၢ်ရဲၣ်တၢ်ကျဲၤလၢသရၣ်ဖိလါတၢ်ဟူးတၢ်ဂဲၤန့ၣ်မ့ၢ်ဝံၤဘျီန့ၣ် ပကပာ်ဖှိၣ်ပာ်တံၢ်က့ၤက့ဒီးကဘၣ်လဲၤပလဲၤဖျဲးကျါဒီးကလဲၤဝဲ, ဒီးဝံၤဘျီဒီးဒ်သိးယတဲလီၤ လၢခံကတၢၢ်တထံၣ်လီၤ ဃ့ကညးက့ၤတံၤဖိသကိးဖိခဲလၢာ်, သုမၤစၢၤတၢ်, သုဖှံတၢ်, သုကဘၣ်သ့ၣ်ညါက့ၤအသူၣ်အသး, ဒီးသုမၤစၢၤတၢ်, ဒီး ပမ့ၢ်တပာ်ဖျါထီၣ်ဘၣ်သုမံၤ, ဒီးပမ့ၢ်တကွဲးစံးဘျုးဘၣ်သုန့ၣ် ကိးဂ့ၤပှၤတဘျီဃီ, ပတမ့ၢ်တၢ်မုၢ်ဃၢ် ပတမ့ၢ်ပှၤအၢပှၤသီဘၣ် ပမ့ၢ်ဒၣ်ဒီပုၢ်ဒီဝဲၢ်လီၤ. ကိးပှၤ တဲပၠး ဟ့ၣ်ကူၣ်ဟ့ၣ်ဖးပှၤ, မၤသကိးဒီးပှၤ, ရ့ဘျုးကီၢ်သူလ့ၤန့ၣ်မ့ၢ်ဒၣ် နတၢ်ကရၢကရိ မ့ၢ်ဒၣ်ယတၢ်ကရၢကရိ ပဘၣ်မ့ၢ်မၤသကိးလီၤ. ပှၤတဂၤတဝံၤတၢ်မံၤ ဝးတဘူးတထံၣ်ဘၣ်နီၤ. ဒီးလၢခံကတၢၢ်န့ၣ် ယအဲၣ်ဒိးတဲဂၤဒီးဘၣ်ဃးလၢ တၢ်ကစီၣ်တစဲးဖိ တၢ်ကစီၣ်တစဲးဖိဘၣ်ဃးဝဲဒၣ်လၢမင်းအောင်လှိုင်, မင်းအောင်လှိုင် ပသ့ၣ်ညါဘၣ်မး တၢ်ကရၢကရိလၢအထိဝဲဒၣ် အထိဝဲဒၣ်လဲၤမး လၢတၢ်မုာ်တၢ်ခုၣ်အကရူၢ်အကရၢန့ၣ် မၤကၢန့ၣ် လဲၤထီၣ်ဃုဖုမ့ၢ်နွံဖုလဲၣ်နီၤ, အဝဲသ့ၣ်ထံၣ်လိာ်သး ထံၣ်လိာ်ခူသူၣ်လိာ်သး, ဒီးထံၣ်လိာ်ခူသူၣ်လိာ်သးလၢအတၢ်ခွဲးတၢ်ယာ်ကန့ၢ်အဂီၢ်လီၤ. တမ့ၢ်ထံၣ်လိာ်သးလၢ ကကျၢၢ်ဘၢဒၣ် ကီၢ်ပယီၤဒီဘ့ၣ် ပကိးလၢကီၢ်လါဒီတဘ့ၣ်န့ၣ် ဒ်န့ၣ်ဘၣ်. တမ့ၢ်လၢကကျၢၢ်ဘၢ မြန်မာ ဒီတဘ့ၣ်ဘၣ်. မ့ၢ်ဒၣ်ယတၢ်ကရၢကရိ ယထံၣ်လိာ်သးလၢယတၢ်ကရၢကရိ, နဲနတၢ်ကရၢကရိဒ်သိးအတၢ်ကရၢကရိသ့ၣ်တဖၣ်အိၣ်မူကသ့အဂီၢ်လီၤ. အဃိန့ၣ် တကဲဘျုးဘၣ်. သုကနၣ်ဘၣ်တၢ်ကစီၣ်ဒီး ယဆိသုကနၣ်ဘၣ်တဟီလံ. ဒီးတၢ်အိၣ်ဖှိၣ်ဝဲန့ၣ် ယသ့ၣ်ညါလၢတကဲထီၣ်လိၣ်ထီၣ်စ့ၢ်ကီးဘၣ် တထံၣ်. အဃိန့ၣ် ဆူမဲာ်ညါကဟဲဝဲ ဒီးတၢ်ကရၢကရိလၢအလဲၤဒုးမတၤမတၤဒုး မ်ယအဲၣ်ဒိးတဲတၢ်လၢပှၤလဲၤတၢ်တဖုန့ၣ်အကျါန့ၣ် ပ KNU ကညီဒီကလုာ်စၢဖှိၣ်ကရၢတပာ်ဘၣ်. KNU တပာ်ဘၣ်. မ့ၢ်လၢတၢ်ကရၢကရိလၢအဂၤစဲးပြဲးစဲးပြဲးန့ၣ် ပာ်ဝဲ, ကရၢလီၤမုၢ်လီၤဖး ပာ်ဝဲ, မ့မ့ၢ်လၢအဝဲကရၢမိၢ်ပှၢ်ဒုးတပာ်ဘၣ်, ဒီး KTLA တပာ်စ့ၢ်ကီးဘၣ်, မ့မ့ၢ်ဒီး KNLA တပာ်စ့ၢ်ကီးဘၣ်, KNDO တပာ်စ့ၢ်ကီးဘၣ်, နမ့မ့ၢ်လၢကရၢလီၤဖးလၢအဂၤဒီး ပတယၢၤဒီးမံၤကျါဒီးပာ်ကိးဖုဒဲးလီၤ. အဃိန့ၣ်ဒီး ဂ့ၤလီၤ. တၢ်မုာ်တၢ်ခုၣ်မ့ၢ်အိၣ်ထီၣ်လၢကီၢ်ပယီၤဒီးပသးခုလီၤ. ဘၣ်ဆၣ်နာ် မ်သုတမ့ၢ်လၢပှၤတဂၤ ဘၣ်ဘျုးပှၤတဂၤတဂ့ၤ, သုတမ့ၢ်ဘၣ်ဘျုးပှၤတဒူၣ်တဂ့ၤ, သုတမ့ၢ်ဘၣ်ဘျုးဝဲဒၣ် ကရၢတဖုတဂ့ၤန့ၣ် ပအဲၣ်ဒိးဃ့ကညးကဲလီၤ. မ်ကဘၣ်ဘျုးဝဲကညီဖိလၢ ကီၢ်လါဒီတဘ့ၣ် ကအိၣ်ဘၣ်အံၤမုာ်မုာ်ခုၣ်ခုၣ် ကအိၣ်ဘၣ်အံၤဒီးထံကီၢ် ကအီၣ်ဘၣ်အီဘၣ် ကကူဘၣ်သိဘၣ်န့ၣ် အဝဲန့ၣ်မ့ၢ်တၢ်ဃ့ကညးလီၤ. တၢ်စိတၢ်ကမီၤအိၣ်လၢသုစုပူၤ, တၢ်စိတၢ်ကမီၤအိၣ်သုစုပူၤ, သုတဲဒၣ် ပၢလၢသုလီၤ. သုဆၢတဲာ်တၢ်ပၢလၢသုလီၤ. အဘၣ်လၢသုလီၤ အကမၣ်လၢသုလီၤန့ၣ် အဲၣ်ဒိးတဲကန့ၣ်, ဒီးမ့မ့ၢ်လၢဝါဃံမ့ၢ်အီၤလဲၣ်တကပၤဒီး ပကနၣ်က့ၤအတၢ်စံးတၢ်ကတိၤလၢ Myanmar TV 4 ဒီး အဝဲတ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 ဲလီၤ. အယကမၤတၢ်ဃုထၢ အဝဲသ့ၣ်ကမၤ 2023 န့ၣ် အကမၤတၢ်ဃုထၢန့ၣ် အဝဲသ့ၣ်န့ၣ်ခဲအံၤန့ၣ် အကျဲကတၢၢ်လံ, ကျဲအိၣ်တီၢ်တဘိကဘၣ်မၤတၢ်ဃုထၢလီၤ. အကဘၣ်မၤ election လီၤ. ကျဲအဂၤန့ၣ်ကတၢၢ်လၢာ်ကၠီလံ. ကျဲအဂၤန့ၣ်ကတၢၢ်လၢာ်ကၠီဆွံလံ. ထံဂၤကီၢ်ပ့ၢ်ကျဲလံ, ထံဆၢကီၢ်ဆၢ တၢ်ဒုးတၢ်ယၤအိၣ်လံ. အသုးန့ၣ် အကၠီၣ်ညါလၢ TV န့ၣ် အိၣ်ဒၣ်လွံၢ်ကလီၢ်, ဘၣ်ဆၣ်န့ၣ် အသုးန့ၣ်လွံၢ်ကလီၢ်တအိၣ်, အိၣ်လၢသၢကလီၢ်ဘျဲၣ်န့ၣ်လီၤ. သၢကလီၢ်ဘျဲၣ် ကီၢ်ဒီတဘ့ၣ်အိၣ်သၢကလီၢ်, သၢကလီၢ်တဘျဲၣ် တနံၤနဒွးလီၤသံ 50, သံကိးမုၢ်နံၤလီၤ 50 န့ၣ်, ဒီးအစံၣ်ဖျိးကဒီးတနံၤ 100, နဒွးပှၤတဒူၣ်ပှဲၤလါလဲၣ်ကဘၣ်ခၢ, ဖျုလီၤ. မ့တမ့ၢ်လၢပပှၤကညီ ဃိၣ်နၢ်စှၤဂၤမၤသကိးဒီးဟ့ၣ်တၢ် ကစီၣ်ဆူအဝဲသ့ၣ်တဖၣ်အအိၣ်န့ၣ် တၢ်န့ၣ် 2023 တလၢာ်ဘၣ်န့ၣ် ပျၢ်လီၤ. နန့ၣ်ပှၤတကျါန့ၣ်လဲၤသံအီၤ, အလဲၤသံ, အလဲၤသံကလဲၣ်န့ၣ် အမၤမုာ် ကလုာ်ဒူၣ်လၢက့ၤဖီၣ်စုဝဲသ့ၣ်, မၤဝဲဟ့ၣ်လၢကျိၣ်လၢစ့, တၢ်လၢကျိၣ်လၢစ့ခါန့ၣ်န့ၣ် အဝဲသ့ၣ်အီၤဒၣ်ခဲအံၤဒၣ်လဲၤဆံး သုးအာဏာရှင်, ကျိၣ်စ့နကွၢ်ဒ်သိးပထံၣ်ဘၣ်ဝဲဒၣ် DKBA အဝဲန့ၣ် စတံအဖှဲး ပှၤပာ်လီၤပသံစ့လၢအမဲာ်ညါန့ၣ် စ့တခါန့ၣ် စ့တၢ်တဂၤဒီး စ့ဂိာ်အ့ဖးတဲာ်ဝဲစ့ဒီး ပသ့ၣ်ညါအိၣ်လၢဘၣ်ဝဲဒီး အခါမ့ၢ်ဝဲလဲၣ် စ့ပှၤစူးလီၤပသံဃီၤခိၣ်လိာ်ထီၣ်ပူၤန့ၣ်တမံၤ ဘၣ်ဆၣ်န့ၣ်န့ၣ် စ့ဝဲန့ၣ် စ့မးလီၤ. မ့ၢ်ဒၣ်မ့ၢ်အီၤလဲၣ်သ့ၣ်တဖၣ်ဟ့ၣ်အဝဲသ့ၣ် ဒီးဒ်သိးအဝဲသ့ၣ်တဖၣ်သုတဒုးထီဒါအီၤတဂ့ၤ, သုတဒုးထီဒါအီၤတဂ့ၤအဂီၢ်န့ၣ် အဝဲကျၢၤဘၢဒီးစ့, စ့ဝဲန့ၣ်ဒၣ် လဲၤဖြ့ထီၣ်လီၤ လၢဖြ့ထီၣ်လီၤ, နဖြ့ထီၣ်ဟဲဖြ့ထီၣ်ဒီး ဒၣ်ခဲအံၤသုးပၢတၢ်မး နဖြ့လၢဖြ့ထီၣ်န့ၣ်ဒီး သုးအစိၤလီၤဒီး သုးမ့ၢ်တဲလၢအစ့က ဖီၣ်မ့ၢ်ဒီးသဲစးလီၤဒီး သူအီၤသ့လီၤ, အတဘၣ်နီၢ် ပှၤတဖီၣ်နၤဘၣ်. မ်ပဒိၣ်မ့ၢ်ထီၣ်လၢသီဖုထံဖိကီၢ်ဖိဒီး စ့တကျါကမ့ၢ်စ့တူၢ်လံပှၤကဖီၣ်နၤ, ဒီးတဘၣ်တနီတမံၤဘၣ်, တဘၣ်တနီတမံၤဘၣ်, ပပှၤကလုာ်န့ၣ် မၤတၢ်လၢအပှၤကလုာ်အဂီၢ်န့ၣ် မၤကလဲၣ်ပိစဲတသ့ၣ်ညါဘၣ်. အခဲအံၤန့ၣ် ပလီၢ်ကီၢ်ခိၣ်လီၢ်ကီၢ်နၢ်လၢဆၢထၢၣ်လၢအပှၤကလုာ်အဂီၢ်တဲာ်တဲာ်, ဆၢထၢၣ်လၢပှၤကလုာ်အဂီၢ်တဲာ်တဲာ်ဘၣ်လီၤ. အခီပညီန့ၣ် ပကဘၣ်ဆၢထၢၣ်လၢပပှၤကလုာ်အဂီၢ်န့ၣ် ပလိၣ်ဘၣ်ဒၣ်တၢ်သ့တၢ်ဘၣ် တၢ်အဲၣ်တၢ်ကွံ, တၢ်လၢတၢ်သ့တၢ်ဘၣ်တမ့ၢ်လၢအခီပညီ ပှၤတဂၤဖျိဒီး university ဒီးအန့ၣ်ဒီး certificate အန့ၣ်ဒီးလံာ်ကီၢ်သးခဲလၢာ်ခဲဆ့မး မ့ၢ်ပှၤသ့ဝဲဘၣ်. ယတဲပှၤသ့ဝဲဘၣ်စံးတၢ်န့ၣ် ကဘၣ်မ့ၢ်ဝဲဒၣ်ပှၤလၢ တူၢ်ဆါသးလၢအပှၤကလုာ်အဂီၢ်ကဲ, အပှၤကလုာ်ဘၣ်နးဘၣ်ဖှီၣ်, တူၢ်တန့ၢ်ဘၣ် တၢ်အဲၣ်ပှၤကလုာ်လၢသးကံၢ်ပူၤလၢပှဲၤ, ဒီးယကီၢ်သူလ့ၤတဘ့ၣ်အံၤ ယကန့ၢ်က့ၤအဂီၢ် ယကဘၣ်ရဲၣ်ကျဲၤယၤလဲၣ်, အဝဲန့ၣ်ပတဲလၢပှၤသ့ဝဲဘၣ်လီၤ. ပသ့ဝဲဘၣ်လီၤ. ဒီးပအဲၣ်ပှၤကလုာ်လီၤ. အဃိန့ၣ် ပလိၣ်ဘၣ်အံၤခိၣ်နၢ်လၢကဘၣ်ဆၢထၢၣ်ဒူဒူ, ဆၢထၢၣ်လိၤလိၤ, မၤတၢ်လၢအပှၤကလုာ်အဂီၢ်, တိာ်ပာ်တၢ်ခါဆူညါတၢ်ကကဲထီၣ်သး, အခဲအံၤပဖီၣ်ကျိပဒုးတၢ်န့ၣ် ပဒုးတၢ်လၢမနုၤအဃိလဲၣ်, ပလီၢ်ကီၢ်ပကီၢ်လီၤ. ပလီၢ်ကီၢ်ပကစၢ်နီၢ်ကစၢ်တၢ်ပၢလီၤသးလီၤ. ပလီၢ်ကီၢ်ပပှၤကလုာ်ဖိမုၣ်ဖိခွါလၢခံတစိၤသုတအိၣ်ဘၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲအဃိ ပဖီၣ်ကျိပဒုးတၢ်လီၤ. မ့ၢ်အိၣ်ကန့ၣ်သၢဖျၢၣ်န့ၣ် ပမ့ၢ်ဆၢထၢၣ်သုးက့ 7 ကီၢ်ရ့ၣ် 766 န့ၣ် ပကန့ၢ်တပှၤတၢၢ်လီၤ. မ့တမ့ၢ်ခီ ပမ့ၢ်ဆိကမိၣ်ဘၣ်ဖုလီၤ ဒီးမၤလီၤ ဒုးကဲပြဲဟဲကဲပြဲ, တၢ်ပယီၤအိၣ်တၢ်လုၢ်ခိၣ်လၢအကျိာ်ဒီး နလဲၤခးအီၤဒီးခးဝဲနၤန့ၣ်ဒုး အဝဲန့ၣ်ဒုးတညီဒံးဘၣ်. တၢ်ပယီၤဟဲအိၣ်တၢ်လုၢ်ခိၣ်ဒီး နကီၢ်ဟဲ နတၢ်လီၢ်ဟဲ အဒိ ယအဲၣ်ဒိးဟ့ၣ်နၤဒိဘူးဘူးဖိတဖျၢၣ်လီၤ. ရၤမတံနီၤ မြဝတီ အတိၤန့ၣ် တိၤအိၣ်ဒံးနီၤ တိၤန့ၣ်ဟဲဃီဒံး လၢယိၤကီၢ်ဟဲဃီဒံး အခၢၣ်သးတီတီန့ၣ်အိၣ်ကဲအံၤ အခၢၣ်သးတီတီန့ၣ် အဆၢအိၣ်ဖဲန့ၣ် သူမှဲကျိ ဘျီန့ၣ် နအိၣ်လၢကီၢ်ကၠီၣ်တဲၣ်တဖၣ်န့ၣ် နမ့ၢ်ဟဲနီၣ်ဃီၤကါဒ်န့ၣ် နဘၣ်နီၣ်လၢအတစံး အတထွဲဘၣ်နီၤ နဘၣ်နီၣ်လၢအတထွဲဘၣ် လၢအတုၤကီၢ်ဆၢန့ၣ် နဘၣ်က့ၤလၢအစံးဘၣ်ဘျီဃီလီၤ. ယတဲနပၢ် နမ့ၢ်နီၣ်ကါနအိၣ်လၢယိၤကီၢ်န့ၣ် နဘၣ်နီၣ်လၢ အလဲၤဘၣ်န့ၣ် အလဲၤဘၣ်လၢအစံးနီၤ ယိၤကီၢ်န့ၣ် အလဲၤလၢအစံး ဟဲက့ၤလၢအထွဲ မ့ၢ်ဧါ. အဝဲလဲၤလၢအစံး ဟဲက့ၤလၢအထွဲ မ့မ့ၢ်လၢ အဝဲန့ၣ် ကညီကီၢ်တကပၤန့ၣ် က့ၤလၢနတုၤတိာ်ခၢၣ်သးန့ၣ် နဘၣ်လဲၤလၢအစံး နဘၣ်က့ၤလၢအထွဲ ကန လဲၤလၢအထွဲ ဟဲက့ၤလၢအစံး ကညီကီၢ်တကပၤန့ၣ် နမ့ၢ်နီၣ်ကါန့ၣ် မ့ၢ်တုၤဖဲကီၢ်ဆၢတီတီန့ၣ် လၢယိၤ အန့ၣ်တိာ်ခၢၣ်သးလီၤနီၤ လၢတိာ်ခၢၣ်သးထီန့ၣ် လၢတုၤတိာ်ခၢၣ်သးထီန့ၣ် နကါန့ၣ် နကဘၣ်ဆ့ဘျီဃီလီၤ. နလဲၤလၢကီၢ်ကၠီၣ်တဲၣ်တကပၤန့ၣ် ကီၢ်ကၠီၣ်တဲၣ်တကပၤန့ၣ် နလဲၤလၢအစံး လၢနတုၤကီၢ်ဆၢလၢကညီကီၢ်န့ၣ် နဘၣ်လဲၤဘျီဃီလၢအထွဲလီၤ. နလဲၤအစံးကါတၢ်အံၤလီၤ. န့ၣ် အစံးအထွဲတဒ်သိးဘၣ်. ကတဲပှၤကညီကျိာ်န့ၣ် အတပီလိာ်ဘၣ် စံးထွဲစံးထွဲကါအံၤ အခီပညီန့ၣ် ဒ်န့ၣ်အသိး ကီၢ်ဆၢတီတီန့ၣ် အဘၢၣ်စၢၤအိၣ်လီၤ လုာ်ဖိတဘိလီၤ. အဘၢၣ်စၢၤအိၣ်လုာ်ဖိတဘိလီၤ နကဟဲဃီၤန့ၣ် နကဘၣ်ဟံးယိၤ visa. နယိၤ visa ဝဲတအိၣ်ဘၣ်န့ၣ် နဟဲနုာ်ယိၤကီၢ်တန့ၢ်ဘၣ်. ဒ်န့ၣ်အသိးန့ၣ် ဝါဃံသ့ၣ်တဖၣ်ဟဲအိၣ်ပသံးလၢပထံလီၢ်ကီၢ်ပူၤလၢပကညီ Karen State ကညီကီၢ်စဲၣ်တမ့ၢ်ဧါ. ဟဲအိၣ်ဒီးတၢ်လူၢ်တၢ်ကဲဆီလီၤဒီးသုးမုၢ်သံၣ်ဘိဒီး အ visa တအိၣ်တၢ်တအိၣ် ဟဲမၤနၢၤအီၣ်ဃီၤပှၤ. အဃိန့ၣ် ပသုးမုၢ်သံၣ်ဘိဆီၣ်ဖျိးဝဲန့ၣ်မ့ၢ်တၢ်ဘၣ်လီၤ. ခိၣ်နၢ်သ့ၣ် ဝံသးစူၤသုမ့ၢ်အဲၣ်သုပှၤကလုာ်န့ၣ် သုပှၤသိၣ်ဒူသ့ၣ်တဖၣ်လၢ အဖီၣ်ကျိဒီးအဒုးထီဒါသုးမီၤစိရိၤန့ၣ် ဟ့ၣ်ဂံၢ်ဘါတခီ, ထံဖိကီၢ်ဖိလၢကညီဖိလၢကီၢ်ချၢကီၢ်ပူၤ ဟ့ၣ်ဂံၢ်ဘါတခီ, ခိၣ်နၢ်ဒ်သိးဘၣ်ဟ့ၣ်ဂံၢ်ဘါတခီ တကမၣ်ဘၣ်, အတလီၤပှီၢ်ဘၣ်. ပှၤလၢအကလီၤပှီၢ်န့ၣ်မ့ၢ် ပှၤလၢအတဒုးဒုၣ်ဒါဒီး အတဒုးထီဒါဒီး အတလီၢ်ကီတၢ်ခွဲးတၢ်ယာ်ဘၣ်. အလီၢ်ကီပှၤလၢအပၢအီၤ အလီၢ်ကီဝါဃံသ့ၣ်တဖၣ်ပၢ အလီၢ်ကီပယီၤပၢအီၤန့ၣ် ပှၤကျါန့ၣ်အလီၤမၢ်သ့. မ့မ့ၢ်လၢ ပတၢ်စုတၢ်ကဝဲၤအိၣ်လၢပစုပူၤ ပကစၢ်ကပၢလီၤဒၣ်ဝဲပသး, ပှၤမ့ၢ်ဟဲမၤနၢၤဝဲ ပကမၤထီဒါက့ၤအီၤ, ပှၤမ့ၢ်ဟဲမၤဒၢးပဖိမၤပ ပထံဖိကီၢ်ဖိ ပသ့ၣ်ပဝး ပဆၣ်ဖိကီၢ်ဖိန့ၣ် ပကဘၣ်ဒုးထီဒါလီၤ ပကဘၣ်တြီဆၢလၢန့ၣ် ပှၤသးန့ၣ်အလီၤမၢ်တန့ၢ်ဘၣ်. ဒ်သိးတဲယိၤကီၢ်, နကဟဲဃီၤယိၤကီၢ် နဘၣ်ဟံးယိၤ visa, နယိၤ visa မ့ၢ်တအိၣ်နအိၣ်တန့ၢ်ဘၣ်, နမ့ၢ်တအိၣ်န့ၣ် နဘၣ်ဟံးတၢ်အုၣ်ကီၤတခါဂၤ, မ့ၢ်တအိၣ်ဘၣ်န့ၣ် လ့ၤတက့ၤနဟဲခီကီၢ်တန့ၢ်ဘၣ်. လ့ၤတက့ၤနဟဲအိၣ်တသ့ဘၣ်. နဟဲအိၣ်ဒီးဖိ နဟဲအိၣ်ဒီးမါ လ့ၤတက့ၤသ့ဘၣ် မ့တမ့ၢ်နတၢ်အုၣ်ကီၤန့ၣ်. ဒ်န့ၣ်အသိး အဝဲသ့ၣ်တဖၣ်နာ်က့န့ၣ် ကဟဲမၤဝဲဒ်န့ၣ်န့ၣ် ပမ့ၢ်မၤတဲာ်တဲာ်ဖျုးဖျုးကန့ၣ်န့ၣ် ပထံပကီၢ်အိၣ်လီၤ. ပဆီလီၤက့ၤပထံပကီၢ်သ့လီၤ. အဃိန့ၣ် ယအဲၣ်ဒိးတဲပှဲၤလီၤ တၢ်အါတစှၤ ဒီးတံၤဖိသကိးဖိလၢမၤစၢၤတၢ်ခဲလၢာ် ယွၤဆိၣ်ဂ့ၤသုကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး, သုတၢ်ဟ့ၣ်တၢ်မၤဘူၣ်သ့ၣ်တဖၣ် တဆံးမ့ၢ် တဆိမ့ၢ် တဘၣ်မ့ၢ် တပၢမ့ၢ်ဂ့ၤ, တနီၣ်ဆီၣ်ထွဲတၢ်မုၣ်ကမဲဖိဃဲ, တနီၣ်ဆီၣ်ထွဲတၢ်မဲာ်တထံ, တနီၣ် မဲာ်တထံ, ဒီးတနီၣ်ဆီၣ်ထွဲဝဲဒၣ် အဝဲန့ၣ် ပှၤဃ့ၢ်မှံဟးဖျိးလၢခ့အိၣ်ပှၢ်ပူၤ, ဒီးတနီၣ်ဆီၣ်ထွဲဝဲဒၣ်သိၣ်ဒူတၢ်လိၣ်တၢ်လဲၢ်, သုဘၣ်ဆိၣ်ဂ့ၤခဲလၢာ်လီၤ. သုဘၣ်ဆိၣ်ဂ့ၤခဲလၢာ်လီၤ. သုတၢ်မၤဘူၣ်မၤတီၢ်လၢသုမၤန့ၣ်န့ၣ် သုမၤလၢဂ့ၤလၢဘၣ်, သုတမ့ၢ်သုလဲၤထၢတၢ်ခိတၢ်သွဲလၢ gate ထံဖိကီၢ်ဖိအကျိၣ်စ့ဘၣ်. သုမၤန့ၢ်လၢသုဂံၢ်သုဘါဒီးသုဆှၢတၢ်မၤဘူၣ်မၤတီၢ်န့ၣ် အဘၣ်ဘျုးဘၣ်ဖှိၣ်လၢပှၤကလုာ် ဒီးကဟဲက့ၤဘၣ်ဘျုးဘၣ်ဖှိၣ်စ့ၢ်ကီးသုလီၤန့ၣ် ယအဲၣ်ဒိးတဲလၢခံကတၢၢ်န့ၣ်လီၤနီၤ. မ်ယွၤဆိၣ်ဂ့ၤသုကိးဂၤဒဲး, မ်ယွၤဆိၣ်ဂ့ၤစ့ၢ်ကီးယခိၣ်ယနၢ်, မ်ယွၤဆိၣ်ဂ့ၤစ့ၢ်ကီး ပပှၤကလုာ်ဃ့ၢ်မှံဟးဖျိး မုၣ်ကမဲဖိဃဲခဲလၢာ်ခဲဆ့တက့ၢ်. တၢ်ဘျုး.